ပန့ၢ်ခါန့ၣ် လၢယဂီၢ်လီၤလၢထါညါန့ၣ်နီၤ, ပကမၤတုၤလၢလီၤပ့ၤထွံနီၤ, ပ့ၤထွံမးပကမၤကတၢၢ်ဝဲနီၤ. ယဆိကမိၣ်မ့ၢ်မၤစၢၤဒ်ဝဲ ကွၢ်ကၠူၣ်ပနဲတဘျုးဂၤနီၤ, ပနဲဒ်ကကတၢၢ်ဆံလဲၣ်, ကကတၢၢ်ဆံလဲၣ်, လၢသးဝံၤဒ်ကတၢၢ်မ့ၢ်ချ့, ကတၢၢ်မ့ၢ်ချ့နီၤ, နဒ်လဲၣ်ဒ်ပစံးဘျုးယွၤလီၤ. တနံၣ်မးန့ၣ် ပဒိးန့ၢ်ဘၣ်ဝဲဒၣ်လံာ်စီဆှံမုၢ်နံၤန့ၣ် တဘျီလီၤ. တဘျီန့ၣ် လၢအနၣ်ရံၣ်အတီၢ်ပူၤလီၤ. အဃိန့ၣ် ပကမၤလိသကိးနီၤ, ယတဲယဲနာ်က့ ယတဲဆီလီၤနီၤ, ပကမၤလၢတၢ်သးဆးလၢနီၤ, အဝဲ ပမ့ၢ်ထီလၢတမုာ်လၢကဲဆီယဲဘၣ်, ပဒိသူၣ်ဒိသးစ့ၢ်ကီး, ပကနၣ်ဝဲတၢ်ကစီၣ်န့ၣ် ယနၢ်ဟူဘၣ်ဝဲတဂၤတဲဝဲဒၣ် တၢ်မ့ၢ်လဲၤဘါယွၤန့ၣ် တၢ်မ့ၢ်နၢ်ဟူ ပှၤမ့ၢ်တဲလၢ သရၣ်ဂၤန့ၣ် ဘၣ်ဟ့ၣ်တၢ်ကစီၣ်လီၤန့ၣ် တၢ်ဃုပာ်စၢၤသးလီၢ်လံ, တၢ်ကမံ, မ့မ့ၢ်လၢ မ့တမ့ၢ်လၢသရၣ်သမါဘၣ်န့ၣ် အဟ့ၣ်တၢ်ကစီၣ်ချ့လီၤ တဲဝဲဒၣ်အမုာ်မး, မ့မ့ၢ်လၢသရၣ်သမါဘၣ်န့ၣ် အဝဲသ့ၣ် တဲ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 လီၤ ကၠိဖိသၢလီၤန့ၣ်, မ့မ့ၢ်လၢသရၣ်သမါန့ၣ် အံၤ အဝဲန့ၣ် အဝဲအီၣ်တၢ်ဆၢကတီၢ်ယံာ်မး, အဃိန့ၣ် ပဝဲဒၣ်သ့ၣ်တဖၣ်စ့ၢ်ကီး တနံၤညါန့ၣ် ပကမၤလိသကိးဒၣ်ကစၢ်ယွၤကလုၢ်ကထါ, ယမုၢ်ဂၤနီၢ်ဘျုးတဲအမၤသရၣ်ဧၢ, တၢ်အိၣ်အမဲရကၤန့ၣ် ထံသးကွၢ်လံာ်စီဆှံပူၤဘၣ်အဃိန့ၣ်, အဝဲတၢ်ကမၤလၢအဂ့ၤကတၢၢ်လီၤ. ဒီးတနံၤညါအဝဲဂုာ်ကျဲးစၢးဝဲလၢအဂ့ၤကတၢၢ်နီၤ, ပစံးဘျုးက့ၤအီၤဒိၣ်နီၢ်မး, ပစံးဘျုးက့ၤအီၤ ကစၢ်ကဆိၣ်ဂ့ၤနၤလီၤ. ကဲတနံၤညါအံၤန့ၣ် လံာ်စီဆှံခံဆၢ, လံာ်ဝံယၡါယၤအဆၢဒိၣ် 40 အဆၢဖိ 8 န့ၣ် ယဖးဖျါသဝီကဒီးနီၤ, နီၣ်မံၤဧိၤန့ၣ်ဃ့ထီၣ်ကွံာ်, သံၣ်ဧိၤဖီဧိၤန့ၣ်လီၤနံၤလီၤဘဲဝဲလီၤ. မ့မ့ၢ်ပကစၢ်အကလုၢ်ကထါအံၤ ကအိၣ်ဝဲဆိးဝဲလီၤစိၤလီၤထီလီၤ. တၢ်လၢနီၣ်မံၤဧိၤန့ၣ် မ့ၢ်တၢ်မနုၤလဲၣ်. ပမ့ၢ်ကွၢ်လၢဝံယၡါယၤအဆၢဒိၣ် 40 အဖီခိၣ်အဆၢဖိ 7 န့ၣ် တဲဝဲဒၣ်ဒ်လဲၣ်. တၢ်လၢနီၣ်မံၤဧိၤအခီပညီန့ၣ် မ့ၢ်ဝဲဒၣ်ပှၤဂီၢ်မုၢ်, ပှၤဂီၢ်မုၢ်န့ၣ်မ့ၢ်မနုၤလဲၣ်, မ့ၢ်ဝဲဒၣ်ပဝဲဒၣ်နၤသ့ၣ်တဖၣ်အံၤလီၤ. အဲၣ်ဒိးထိၣ်သတြီၤတၢ်လၢနီၣ်မံၤဧိၤဒီးပဝဲဒၣ်လၢမ့ၢ်ပှၤဂီၢ်မုၢ်ယွၤအခ့အပှၤ ယွၤစံးတၢ်ဘၣ်တ့လၢခဲခဲအံၤန့ၣ်, ပမၤသးဒ်သိးဒီးတၢ်ဖိတၢ်လံၤတခါလီၤ. ပထိၣ်သတြီၤလၢနီၣ်န့ၣ် တၢ်လၢနီၣ်သ့ၣ်တဖၣ်န့ၣ်န့ၣ် မ့ၢ်တအီဘၣ်ထံအါလၢကဲဆီဘၣ်န့ၣ်သံလီၤ. မ့ၢ်တအီဘၣ်ထံဘၣ်န့ၣ်သံ, လီၤနံၤလီၤဘဲဝဲ အဆၢကတီၢ်ဘၣ်န့ၣ်သံလီၤ. ဒ်န့ၣ်အသိး သ့ၣ်ဖိဝၣ်ဖိဖဲလဲၣ်ဖဲလဲၣ်န့ၣ် တအိၣ်ဝဲဆိးကျၢၤခဲလၢာ်ဘၣ်, တုၤအဆၢကတီၢ်ဘၣ်န့ၣ်သံစ့ၢ်ကီးလီၤ. ဒီးဒ်န့ၣ်အသိးလီၤ. ပဝဲဒၣ်ပှၤဟီၣ်ခိၣ်ဖိ လၢမ့ၢ်ဒၣ်ကစၢ်ယွၤအစုတၢ်ဘၣ်တ့သ့ၣ်တဖၣ်န့ၣ် ပမ့ၢ်ဒၣ်ဟီၣ်ခိၣ်အပှၤတမှံၤ, ဒီးပမ့ၢ်ဝဲဒၣ်ယွၤစုတၢ်ဘၣ်တ့လၢထီကတၢၢ်, ဘၣ်ဆၣ်သနာ်က့န့ၣ် မုၢ်ပအိၣ်ဝဲတနံၤန့ၣ် ပကလီၤနံၤလီၤဘဲ ဒ်နီၣ်မံၤဧိၤအသိးန့ၣ်လီၤ. အဝဲန့ၣ်ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. လံာ်မးသဲအဆၢဒိၣ် 24 အဆၢဖိ 35 န့ၣ် ပာ်ဖျါထီၣ်ဝဲဒၣ်ဘၣ်ဃးဒီး အဆၢဒိၣ် 24 ဒီတဆၢဒိၣ်န့ၣ် ပမ့ၢ်ဖးန့ၣ် ပထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးခရံာ်တဲဖျါဝဲဒၣ်ဘၣ်ဃးဒီးမုၢ်နံၤခံကတၢၢ်တၢ်ကမၤအသး ဖဲလၢအပျဲၢ်အဘီၣ်တဂၤသံကွၢ်အီၤအဆၢကတီၢ်, ကစၢ်ယ့ၣ်ၡူးခရံာ်သံကွၢ်အီၤ, အဝဲသံကွၢ်ကစၢ်ယ့ၣ်ၡူးခရံာ်တဲဝဲဒၣ်ဒ်လဲၣ်, မုၢ်နံၤခံကတၢၢ်န့ၣ် တၢ်ကမၤအသးဒ်လဲၣ်. အဆၢဒိၣ် 24 အဆၢဖိ 1 တုၤလၢကတၢၢ်န့ၣ် ပမ့ၢ်ဖးန့ၣ်ထံၣ်ဘၣ် ကစၢ်ယ့ၣ်ၡူးခရံာ်တဲပၠးဝဲသ့ၣ် လၢဘၣ်ဃးဒီးမုၢ်နံၤခံကတၢၢ်တချုးလၢယဟဲက့ၤဒံးဘၣ်န့ၣ် ပှၤကဟဲက့ၤ လၢယမဲာ်ညါအါဂၤ ကစံးလီၤသးလၢယၤ ယမ့ၢ်ယွၤအဖိခွါ, ကစံးလီၤသးလၢယၤ ယမ့ၢ်ကစၢ်ယ့ၣ်ၡူးခရံာ်, ယမ့ၢ်ကစၢ်လၢအသံဒီးမူထီၣ်က့ၤ, ဝံအဘျၣ်သရၣ်ဘျၣ်, တၢ်ဟုၣ်တၢ်ဘျၣ်ကအိၣ်ထီၣ်, ကစၢ်ယ့ၣ်ၡူးခရံာ်တဲတခါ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 ဒီးလၢခံန့ၣ် ကစၢ်ယ့ၣ်ၡူးခရံာ်တဲဝဲဒ်လဲၣ်, မးသဲ 24:35 န့ၣ် မူခိၣ်ဒီခိၣ်န့ၣ် ကဒံကွံာ်ဒံဖျိးကွံာ်ဝဲလီၤ. မ့မ့ၢ်ယကလုၢ်ကထါ တဒံကွံာ်ဒံဖျိး, တဒံကွံာ်ဝဲဘၣ်. ပကွၢ်ဝဲဒၣ်က့ၤလၢမုၢ်မဆါတနံၤညါအံၤ, တၢ်ခဲလၢာ်န့ၣ်ဆီတလဲသးလီၤ. ဘၣ်ဆၣ်သနာ်က့န့ၣ် ကစၢ်ယ့ၣ်ၡူးခရံာ်အကလုၢ်ကထါ လၢအတဲပာ်စၢၤတ့ၢ်ဝဲ လၢလံာ်စီဆှံပူၤန့ၣ် အိၣ်ဝဲတုၤမုၢ်မဆါတနံၤညါအံၤန့ၣ် ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. လၢတၢ်န့ၣ်အဃိန့ၣ် တနံၤညါန့ၣ် ပကမၤလိသကိးဝဲဒၣ်တၢ်ဂ့ၢ်လၢမ့ၢ်ဝဲဒၣ် ဟံးဃာ်ပလံာ်စီဆှံဒီးအဲၣ်ဖးအီၤ. ပှၤလၢအလံာ်စီဆှံတအိၣ်ဘၣ်အိၣ်စ့ၢ်ကီး, ပှၤလၢလံာ်စီဆှံတအိၣ်ဘၣ် ယၤက့ဒ်, ယၤဒ်လံာ်စီဆှံတအိၣ်ဘၣ်, လံန့ၣ်လံာ်စီဆှံတအိၣ်နီတဘ့ၣ်ဘၣ်, အိၣ်ပြး ကဲတနံၤညါအံၤ လံာ်စီဆှံမုၢ်နံၤ ယဟဲကၠီလံာ်စီဆှံလီၤ. မ့ၢ်လၢယီၤကံဘၣ်လီၤ, ဆိကမိၣ်အါတက့ၢ်လၢပှၤကဟဲကၠီလံာ်စီဆှံလီၤ, လံာ်စီဆှံမုၢ်နံၤ. အဃိန့ၣ် တနံၤညါန့ၣ် ပကမၤလိသကိးဝဲဒၣ်တၢ်ဂ့ၢ်လၢမ့ၢ်ဝဲဒၣ် ဟံးဃာ်ပလံာ်စီဆှံဒီး အဲၣ်ဖးအီၤ. တၢ်လၢလံာ်စီဆှံတဘ့ၣ်န့ၣ် မ့ၢ်ဝဲဒၣ်လံာ်မနုၤတဘ့ၣ်လဲၣ်. တမ့ၢ်ဝဲဒၣ်လံာ်ဒ်သိးဒီး magazine, တမ့ၢ်ဒ်သိးဒီးလံာ်လၢပကဘၣ်ပှ့ၤအီၤတဘ့ၣ် 20, 25 ဘး တၢ်သ့ၣ်တဖၣ်န့ၣ် အတဒ်သိးလိာ်သးဘၣ်. လံာ်စီဆှံမ့ၢ်ဝဲဒၣ်ကစၢ်ယွၤကလုၢ်ကထါ, မ့ၢ်လံာ်တဘ့ၣ်လၢအိၣ်ဒီးအစိကမီၤ, ဒီးမၤတၢ်သ့, မ့ၢ်လံာ်တဘ့ၣ်လၢဘၣ်တၢ်ကွဲးအီၤ, ပာ်ဖျါထီၣ်ဒၣ်ကစၢ်ယွၤအဂ့ၢ်အကျိၤ, ကစၢ်ယွၤတၢ်ဖံးတၢ်မၤ, ကစၢ်ယွၤတၢ်အုၣ်က့ၤခီၣ်က့ၤ, ဒီးကစၢ်ယွၤတၢ်သိၣ်တၢ်သီ, ကစၢ်ယွၤတၢ်မၤလိာ်သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ကစၢ်ယွၤကလုၢ်ကထါလံာ်စီဆှံ ဒီးဘၣ်တၢ်ကွဲးအီၤလၢမနုၤလဲၣ်န့ၣ်, ပဝဲတနီၤနီၤန့ၣ် ပကသ့ၣ်ညါ, ဒီးပဝဲတနီၤနီၤဘၣ်သ့ၣ်တသ့ၣ်ညါလီၤ. လံာ်စီဆှံန့ၣ် ဘၣ်တၢ်ကွဲးအီၤလၢသးစီဆှံ, ပှၤလၢပျၢၤသ့ၣ်တဖၣ် ကွဲးပာ်တ့ၢ်ဝဲ, ဒီးယွၤအသးစီဆှံဝးဘၣ်လၢအဝဲသ့ၣ်တဖၣ်အလိၤအဃိန့ၣ်, ကွဲးဝဲဒၣ်လံာ်စီဆှံကဲထီၣ်ဝဲဒၣ်န့ၣ်လီၤ. လၢအပူၤကွံာ်န့ၣ် ပှၤလၢကွဲးဝဲဒၣ်လံာ်စီဆှံသ့ၣ်တဖၣ်န့ၣ်, တၢ်တဲဝဲဒၣ် တကွဲးလၢလ့ၤကဘျံးဝဲအလိၤဘၣ်. တမ့ၢ်လၢလ့ၤကဘျံး မုၢ်ဆ့ၣ်မုၢ်ဂီၤ ခဲခဲပဖးခဲတမ့ၢ်လီၤ. အဝဲသ့ၣ်ကွဲးဝဲဒၣ်န့ၣ် အကွဲးဝဲဒၣ်လၢပာ်ဖျါထီၣ်ဝဲဒၣ်လၢ အဝဲသ့ၣ်ကွဲးဝဲဒၣ်လၢ တၢ်လၢ်တမံၤအလိၤ, တၢ်လၢ်တခါန့ၣ် အဝဲမဲထီၣ်ဝဲဒၣ်လၢ ထံဖီခိၣ်န့ၣ် အဝဲသ့ၣ်ကွဲးဝဲဒၣ်. ဘၣ်ဆၣ်သနာ်က့န့ၣ် တၢ်လၢတၢ်လၢ်န့ၣ် နသ့ၣ်ညါလီၤမ့ၢ်ဧါ, နပာ်အတူၢ်တယံၤဘၣ်, နကွဲးအီၤဝံၤန့ၣ် နပာ်တၢ်ကိၢ်မ့ၢ်ဘၣ်န့ၣ် အဝဲဃ့တီဃ့တီဃ့တီလၢနဒုးန့ၣ် အဝဲလီၤမၢ်လီၤ. အဃိန့ၣ် အဝဲသ့ၣ်တဖၣ်န့ၣ် ဒ်သိးဒီးကစၢ်ယွၤကလုၢ်ကထါလံာ်စီဆှံကအိၣ်ဆူၣ်အိၣ်ချ့ဘၣ်န့ၣ် အဝဲသ့ၣ်ကမၤဝဲဒ်လဲၣ်န့ၣ်, တၢ်တဲဝဲဒၣ်လၢအဝဲသ့ၣ် တ့ဝဲဒၣ်လၢကပ့ၤ, ကပ့ၤလၢမုၢ်မဆါတနံၤညါ ခဲနထံၣ်ကျီန့ၣ် အိၣ်လၢပအိၣ်လၢဒဲကဝီၤပူၤ ဟးယိၣ်ထဲကပ့ၤလီၤ. တၢ်လၢကပ့ၤန့ၣ် ပှၤတ့အီၣ်တၢ်သ့န့ၣ်ညါ, အဝဲသ့ၣ်တ့ထီၣ်ဝဲဒၣ်လၢကပ့ၤန့ၣ် မၤလံာ်စီဆှံအဖျၢၣ်တခါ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 န့ၣ်, ဘၣ်ဆၣ်သနာ်က့ တၢ်လၢကပ့ၤန့ၣ် တၢ်မ့ၢ်စူၤလီၤဒီးအဝဲလီၤကဘုၣ်လီၤ. အဝဲလီၤကဘုၣ်အဃိန့ၣ် လံာ်ဝဲန့ၣ် လံာ်စီဆှံလၢအဝဲသ့ၣ်တ့အီၣ်လၢကပ့ၤန့ၣ် ဟးဂီၤ, ဟးဂီၤအဃိန့ၣ် ဖးဝဲတဘၣ်လီၤ. ဒ်သိးဒီးလံာ်စီဆှံကအိၣ်ဆူၣ်အိၣ်ချ့အဂီၢ်န့ၣ် အဝဲသ့ၣ်မၤဝဲဒၣ်ဒ်လဲၣ်. အဝဲသ့ၣ်ကွဲးဝဲဒၣ်လၢတၢ်ဘ့ၣ်အလိၤ, တၢ်ဘ့ၣ်အလိၤလၢမ့ၢ်ဝဲဒၣ်ဆၣ်ဖိကီၢ်ဖိအဘ့ၣ်သ့ၣ်တဖၣ်န့ၣ်အလိၤ, ကွဲးပာ်စၢၤဝဲဒၣ်, ဒီးထူထီၣ်ဝဲဒၣ်တထူ, တထူတထူတထူ, ပမ့ၢ်ထံၣ်ဘၣ်တၢ်မူခွဲးတနီၤန့ၣ်, တၢ်လၢပျၢၤခွဲးသ့ၣ်တဖၣ်န့ၣ် အါတက့ၢ်ပှၤကွဲးလံာ်ကွဲးလဲၢ်န့ၣ်ဘၣ် ထူထီၣ်ဝဲဒၣ်တထူတထူ, တုၤလၢမ့ၢ်ဘၣ်ဖးလၢန့ၣ် တလၢ်လီၤဝဲကွၢ်ဘၣ်ဖးယၤတမ့ၢ်လီၤ. အဃိန့ၣ် အဝဲသ့ၣ်ကွဲးဒၣ်တၢ်ဘ့ၣ်အလိၤ, ဒီးပာ်ဝဲတထူတထူ, ဒီးတုၤလၢခံဒီး လံာ်စီဆှံလၢအဝဲသ့ၣ်ကွဲးဝဲန့ၣ် အိၣ်တီၢ်ဝဲဒၣ်တုၤမုၢ်မဆါတနံၤလီၤ. ဘၣ်ဆၣ်သနာ်က့န့ၣ် ခီဖျိလၢပှၤဟီၣ်ခိၣ်ဖိတၢ်ကူၣ်ဘၣ်ကူၣ်သ့ ပှၤဟီၣ်ခိၣ်ဖိသ့ၣ်တဖၣ်အတၢ်လဲၤထီၣ်လဲၤထီ ပတီၢ်ဘၣ်တကတီၢ်ဘၣ်တကတီၢ်, စိၤဆၢကတီၢ်သ့ၣ်တဖၣ်န့ၣ် ထီတလဲသးအဃိသတးဒီး တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် အါထီၣ်ဝဲအဃိသတးဒီး လံာ်စီဆှံအိၣ်တီၢ်ဝဲတုၤလၢမုၢ်မဆါတနံၤ ဘၣ်တၢ်မၤ, ဘၣ်တၢ်စဲးကျံအီၤ, ဘၣ်တၢ်ကျိးထံက့ၤအီၤ, တခါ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 , ဝံၤဒီး တုၤလီၤလၢပကညီကျိာ်ဒီးပဝဲဒၣ်သ့ၣ်တဖၣ်န့ၣ် ပဖးဘၣ်အီၤလီၤ. လံာ်စီဆှံန့ၣ်အိၣ်ဝဲဒၣ်ခံကတြူၢ်လီၤ. အိၣ်ဝဲဒၣ်လံာ်စီဆှံ လီၢ်လံၤတကတြူၢ်, ဒီးသီတကတြူၢ်လီၤ. လံာ်စီဆှံအလီၢ်လံၤတကတြူၢ်န့ၣ် ဘၣ်တၢ်ကွဲးအီၤလၢမနုၤအကျိာ်လဲၣ်. လၢအပူၤကွံာ်န့ၣ် ဘၣ်တၢ်ကွဲးအီၤလၢဧ့ၤဘြံၤကျိာ်, ဧ့ၤဘြံၤကျိာ်ဒ်ထံၣ်ဘၣ်နီတဘျီဘၣ်, ဖးဘၣ်နီတဘျီဘၣ်, မ့ၢ်ထံၣ်ဘၣ်သ့ၣ်ညါဘၣ်ကျၢၤဘၣ်. လံာ်စီဆှံလီၢ်လံၤတကတြူၢ်လၢအပူၤကွံာ်န့ၣ် ဘၣ်တၢ်ကွဲးလၢဧ့ၤဘြံၤအကျိာ်, ဒီးသီတကတြူၢ်န့ၣ် ဘၣ်တၢ်ကွဲးစ့ၢ်ကီးလၢ ဟ့လ့အကျိာ်လီၤ. ဘၣ်တၢ်ကွဲးဝဲဒၣ်ကျိာ်တခါတခါတခါဝံၤဒီးလၢခံန့ၣ် ဘၣ်တၢ်ကွဲးက့ၤအီၤလၢ ပလီၤဝါ, ဒီးပယီၤ, ဒီးပှၤကညီ, ဒီးလီၤလၢကျိာ်မတၤသ့ၣ်တဖၣ် ဖဲ AD 303 အဆၢကတီၢ် ဖဲရိမ့ၤအစိၤဆၢကတီၢ် AD 303 ရိမ့ၤဒိၣ်စိအဆၢကတီၢ်န့ၣ် စီၤပၤတဂၤလၢမ့ၢ်ဝဲဒၣ် Decius စီၤပၤတဂၤန့ၣ်န့ၣ် အဝဲမ့ၢ်ပှၤတဂၤလၢဃုမၤဟးဂီၤဝဲဒၣ်လံာ်စီဆှံလီၤ. ဃုဝဲဒၣ်ပှၤခရံာ်ဖိသ့ၣ်တဖၣ်တၢ်ကမၣ် ကွၢ်ဝဲဒၣ်ပှၤခရံာ်ဖိသ့ၣ်တဖၣ်န့ၣ်တမုာ်ဘၣ်. လၢတၢ်န့ၣ်အဃိန့ၣ် အဲၣ်ဒိးမၤဟးဂီၤဝဲဒၣ်လံာ်စီဆှံ, တအဲၣ်ဒိးဝဲဒၣ်လံာ်စီဆှံန့ၣ် အိၣ်ဂၢၢ်ဆိးကျၢၤဘၣ်. ဃုမၤဟးဂီၤဝဲဒၣ် ဘၣ်ဆၣ်သနာ်က့န့ၣ် ပှၤလၢအအိၣ်လၢမူလၢစိၤဆၢကတီၢ်ဖဲန့ၣ် အဝဲသ့ၣ်တဖၣ်န့ၣ် အဲၣ်လံာ်စီဆှံ ဖးလံာ်စီဆှံဆူၣ်မး, ဒ်သိးလံာ်စီဆှံသုတဟးဂီၤတဂ့ၤအဂီၢ်န့ၣ် အဝဲသ့ၣ်မၤဝဲဒ်လဲၣ်န့ၣ် လံာ်စီဆှံအကု, လဲၤကၠီၤဝဲဒၣ်လံာ်စီဆှံအကု, လၢလံာ်စီဆှံအလီၢ်န့ၣ် ပာ်ဝဲဒၣ်လၢလံာ်ဂုၤဂၤ, ပာ်ဝဲဒၣ်လၢလံာ်ဂုၤဂၤအဃိသတးဒီး ပှၤ ပှၤလဲၤဒီးပှၤထံၣ်ဝဲဒၣ်လံာ်ဝဲန့ၣ် ပှၤထံၣ်ဝဲဒၣ်လၢလံာ်စီဆှံပျုအကိးဘီ တမ့ၢ်လံာ်စီဆှံအဃိန့ၣ် ပှၤတဟးဂီၤ, လၢလံာ်စီဆှံပျုတဟးဂီၤ, အဃိန့ၣ် အဝဲသ့ၣ်ဖးဝဲဒၣ်လံာ်စီဆှံန့ၣ်လီၤ. ပဝဲဒၣ်ကိးဒံနီၢ်ဒဲး လၢအမ့ၢ်ပှၤခရံာ်ဖိသ့ၣ်တဖၣ်န့ၣ် ကစၢ်ယွၤကလုၢ်ကထါ လၢအမ့ၢ်ဝဲဒၣ်လံာ်စီဆှံဝဲန့ၣ် ပကဘၣ်ဟံးဃာ်အီၤ, ပကဘၣ်အဲၣ်ဖးအီၤ, လၢပာ်ပှဲၤတ့ၢ်အီၤလၢသးစီဆှံ ပှၤလၢပျၢၤသ့ၣ်တဖၣ် အဝဲန့ၣ်မ့ၢ်စ့ၢ်ကီးကျဲတဘိ လၢပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. အဃိန့ၣ်လၢတၢ်ဂ့ၢ်လၢမ့ၢ်ဝဲဒၣ်ဟံးဃာ်ပလံာ်စီဆှံဒီးအဲၣ်ဖးအီၤန့ၣ် ပကမၤလိသကိးဝဲဒၣ်တၢ်နးဖးဖိစးကီးဘီ လၢတနံၤညါအံၤလီၤ. တၢ်နးဖးတၢန့ၣ် ဟံးဃာ်ပလံာ်စီဆှံဒီးအဲၣ်ဖးအီၤဒ်အမ့ၢ်ပစုကဝဲၤတက့ၢ်. ဟံးဃာ်ပလံာ်စီဆှံဒီးအဲၣ်ဖးအီၤဒ်အမ့ၢ်ပစုကဝဲၤတက့ၢ်. လံာ်အ့းဖ့းစူးအဆၢဒိၣ် 6 အဆၢဖိ 17 န့ၣ် တဲဝဲဒ်လဲၣ်, ဒီးကုၢ်ထီၣ်တၢ်အုၣ်က့ၤခီၣ်က့ၤအခိၣ်သလုး, အခိၣ်ကုၢ်သုး, ဒီးဟံးထီၣ်သးနးလၢအမ့ၢ်ယွၤအကလုၢ်ကထါတက့ၢ်. ဒီးကုၢ်ထီၣ်တၢ်အုၣ်က့ၤခီၣ်က့ၤအခိၣ်ကုၢ်သုး, ဒီးဟံးထီၣ်သးနးလၢအမ့ၢ်ယွၤအကလုၢ်ကထါတက့ၢ်. လံာ်စီဆှံပာ်ဖျါဝဲဒၣ်လီၤတံၢ်လီၤဆဲးလီၤ. လံာ်စီဆှံလၢမ့ၢ်ဝဲဒၣ်ကစၢ်ယွၤကလုၢ်ကထါန့ၣ်မ့ၢ်ဝဲဒၣ် ပဝဲဒၣ်နၤပှၤခရံာ်ဖိသ့ၣ်တဖၣ်အစုကဝဲၤ အဂ့ၤကတၢၢ် လၢစုကဝဲၤခဲလၢာ်အကျါလီၤ. လံာ်ဧ့ၤဘြံၤအဆၢဒိၣ် 4 အဆၢဖိ 12 န့ၣ် တဲဝဲဒၣ်ဒ်လဲၣ်, အဂ့ၢ်ဒ်အံၤ, ယွၤကလုၢ်န့ၣ်မ့ၢ်တၢ်မူဒီးမၤတၢ်သ့ဒီးကနၣ်အ့ၣ်တၢ်ဂ့ၤန့ၢ် နၤတဘ့ၣ်လၢကနၣ်အ့ၣ်ခံခီလိာ်, ဒီးစဲးဖျိတုၤပနီၣ် တုၤအနီၤဖးပတၢ်မူဒီးပသးအတၢ်အဆၢဒီးတၢ်အကံၣ်, ဒီးမ့ၢ်တၢ်လၢသ့ၣ်ညါပသးအတၢ်ဆိကမိၣ် ဒီးကူၣ်တၢ်တဖၣ်န့ၣ်လီၤ. အဃိန့ၣ်ဒီးပဝဲသ့ၣ် ပဝဲဒၣ်သ့ၣ်တဖၣ်အလီၢ်လၢပဝဲဒၣ်ကိးဒံနီၢ်ဒဲးန့ၣ် လံာ်စီဆှံကစၢ်ကလုၢ်ကထါန့ၣ် ပဘၣ်သူၣ်အီၤ ဒ်သိးဒီးပကမၤနၢၤဝဲဒၣ်တၢ်အၢတၢ်သီ လၢပကမၤတံာ်တာ်ပှၤသ့ၣ်တဖၣ်န့ၣ်လီၤ. စုကဝဲၤဖးဒိၣ် လၢပသ့ၣ်ညါ လၢပတပာ်သူၣ်ပာ်သးဘၣ်. ပှၤခရံာ်ဖိတဂၤ တၢ်တဲဝဲဒၣ်တဘျီ အဝဲလဲၤဝဲဒၣ်လၢပှၤအံၤတဃၣ်ဖိအကျါန့ၣ်, တၢ်တဲဝဲဒၣ်လၢပှၤအံၤတဃၣ်ဖိပှၤတဒူၣ်န့ၣ်အကျါန့ၣ် မ့ၢ်ဝဲဒၣ်ပှၤလၢအအူလီၤသးလိၣ်လီၤသး ဆံၣ်မဲာ်ကဲၤမဲာ်လီၤ. ဆံၣ်မဲာ်ကဲၤမဲာ်အဃိန့ၣ် တဝီဝဲန့ၣ် ပှၤဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ပှၤဘၣ်ကွၢ်ဆၢၣ်မဲာ်တၢ်သံတၢ်ပှၢ် အါဒၣ်မး ဒီးပှၤခရံာ်ဖိဒီးဟံၣ်ဖိဃီဖိတဒူၣ် သရၣ်တဂၤန့ၣ် လဲၤအိၣ်ဝဲဒၣ်လၢခံန့ၣ်, တၢ်တဲဝဲဒၣ်တတူၢ်ကလာ်န့ၣ် ပှၤဆါတဂၤဆိက့ထီၣ်န့ၣ်, ဆိက့ထီၣ်န့ၣ် ပှၤတသ့ၣ်ညါဘၣ်, ပှၤဝဲဒၣ်ပှၤဆိကမိၣ်လၢပှၤအူပှၤလိၣ်လီၤသ့ၣ်န့ၣ် ဂုၢ်ဖၢဘၣ်ဒိၣ်, ကသံလီၤ, ပှၤကိးဖးထီၣ်လီၤ ကသံလီၤ. သရၣ်လၢကကူစါအသးတၢ်န့ၣ် ပှၤတအိၣ်နီၤဘၣ်. အဃိန့ၣ် ပှၤလဲၤကိးဝဲဒၣ် သရၣ်လၢအမ့ၢ်ဝဲဒၣ်ပှၤခရံာ်ဖိတဂၤန့ၣ် ပှၤလဲၤကိးလၢ ပှၤကစးပၠးဘၣ်အီၤဒ် မ့ၢ်ပှၤဝဲန့ၣ် မ့ၢ်အကစၢ်မ့ၢ်အစိကမီၤ မ့ၢ်လံာ်စီဆှံန့ၣ် မ့ၢ်အစိကမီၤဆူညါ, ပှၤကစးပၠးဘၣ်. ပှၤလဲၤကိးဒီးအဝဲနာ်က့ တဝံခိၣ်ဒိၣ်ခံဃၢဘၣ် ဒ်မူဒါအိၣ်ဒ်မူဒါလီၤဘၣ်ပဝဲန့ၣ်, ဒီးလၢခံန့ၣ် အဝဲလဲၤစိာ်ဝဲဒၣ်လံာ်စီဆှံတဘ့ၣ်, ဖဲန့ၣ်အဆၢကတီၢ်န့ၣ် အဝဲလဲၤထံၣ်လီၤဒီးပာ်ထီၣ်ဝဲဒၣ်လံာ်စီဆှံလၢပှၤတဂၤန့ၣ် ဂုၢ်ဖၢလိာ်, အဝဲတဲသရၣ်န့ၣ် တဲဝဲဒၣ်ပှၤကိးဂၤဒဲး, ဘံၣ်လီၤမး ဘံၣ်လီၤသုမဲာ်ခိၣ်ဒံးန့ၣ် ယကမၤထုကဖၣ်. သရၣ်န့ၣ် ပာ်ထီၣ်လံာ်စီဆှံဒီးဘါထုကဖၣ် ဝံၤအလီၢ်ခံန့ၣ် တၢ်မၤသးလီၤလီၤလးလး, ပှၤလၢအဂုၢ်ဖၢဖးဒိၣ်ဖးထံတဂၤန့ၣ်, ဖးဒိၣ်ဖးထံတဂၤန့ၣ်, လၢတတူၢ်ကလာ်လၢတဖျးန့ၣ်တၢ်ဝဲန့ၣ်, ဂုၢ်ဖၢလီၤတဲဝဲ ဒ်အလီၢ်လီၢ်အသိးလီၤ. ပမ့ၢ်ကွၢ်နာ်က့ လံာ်စီဆှံန့ၣ် အိၣ်ဒီးစိကမီၤ, အိၣ်ဒီးကဟုကညီၤ မ့ၢ်စုကဝဲၤလၢပဝဲဒၣ်နၤသ့ၣ်တဖၣ် လၢပကမၤနၢၤလၢတၢ်အၢတၢ်သီလၢမ့ၢ်ဝဲဒၣ် မုၣ်ကီၤလံၢ်န့ၣ်လီၤ. ပကဘၣ်ဟံးဃာ်ပလံာ်စီဆှံဒီးပကဘၣ်အဲၣ်ဖးအီၤန့ၣ်လီၤ. ယနာ်လၢပဝဲဒၣ်ကိးဒံနီၢ်ဒဲးန့ၣ် အါတက့ၢ်လၢပလံာ်စီဆှံအဆၢဘၣ်ကိးဒံနီၢ်ဒဲးလီၤ. အဃိန့ၣ် ဟံးဃာ်ကစၢ်ယွၤကလုၢ်ကထါဒ်သိးပကမၤနၢၤတၢ်အၢတၢ်သီန့ၣ်တက့ၢ်. အဝဲန့ၣ်တၢ်တၢတမံၤ တၢ်ခံမံၤတမံၤန့ၣ် ဟံးဃာ်ပလံာ်စီဆှံဒီးအဲၣ်ဖးအီၤဒ်အမ့ၢ်နမ့ၣ်အူဒၢအတၢ်ကပီၤတက့ၢ်. ဟံးဃာ်ပလံာ်စီဆှံဒီးအဲၣ်ဖးအီၤဒ်အမ့ၢ်နမ့ၣ်အူဒၢအတၢ်ကပီၤတက့ၢ်. ဆၢကတီၢ်မုၢ်မဆါတနံၤညါအံၤ မ့ၢ်ဝဲဒၣ် တၢ်ခံးပၢတၢ်အဆၢကတီၢ်လီၤ. ဘၣ်မနုၤအဃိလၢယဘၣ်တဲဝဲဒၣ်တၢ်ခံးပၢတၢ်အဆၢကတီၢ်လဲၣ်န့ၣ် လၢမုၣ်ကီၤလံၢ်အဂီၢ်န့ၣ် တၢ်ဆၢကတီၢ်အိၣ်အါလၢကဲစိးလီၤ. လၢမုၣ်ကီၤလံၢ်အဂီၢ်န့ၣ် တၢ်ဆၢကတီၢ်အိၣ်အါလၢကဲစိး, မုၣ်ကီၤလံၢ်ဂုာ်ကျဲးစၢးဝဲဒၣ်တပၢၢ်ဘၣ်ဒ်သိးဒီး ပဝဲဒၣ်နၤပှၤခရံာ်ဖိသ့ၣ်တဖၣ်န့ၣ် ပကလီၤတဲာ်လၢတၢ်ခံးကျါလီၤ. လၢလံာ် 1 မိၤၡ့ လံာ် 2 မိၤၡ့အပူၤန့ၣ် ယွၤတ့လီၤဝဲဒၣ်တၢ်ခဲလၢာ်န့ၣ် မ့ၢ်တၢ်ဂ့ၤလီၤ. ယွၤထံၣ်ဝဲဒၣ်လၢတၢ်ခဲလၢာ်န့ၣ် လၢလၢပှဲၤပှဲၤလီၤ. မ့ၢ်တၢ်ဂ့ၤ မ့ၢ်တၢ်လၢတၢ်ပှဲၤခဲလၢာ်, တၢ်ခဲလၢာ်န့ၣ်အိၣ်ဒီးတၢ်ကပီၤ. ဘၣ်ဆၣ်သနာ်က့န့ၣ် ဖဲလံာ် 3 မိၤၡ့အပူၤန့ၣ် မုၢ်ပှၤလံဟဲလ့ပစီဒၣ်ယွၤအဖိခွါလၢမ့ၢ်ဒၣ်စီၤအၤဒၣ်ဒီးနီၢ်အံၤအု, မုၢ်ပှၤလံလ့ပစီဝံၤ, ဒီးပှၤခံဂၤမိၢ်ဖိခွါဒိၣ်ဃီလီၤ ပှၤလိာ်ကွံလီၤတဲဆူတၢ်ခံးကျါ တုၤလီၤလၢမုၢ်မဆါတနံၤညါအံၤ ပအိၣ်မူဒၣ်လၢတၢ်ခံးအဆၢကတီၢ်န့ၣ်လီၤ. ဝံယၡါယၤတဲစ့ၢ်ကီးဝဲဒၣ်ဒ်လဲၣ်, တၢ်ခံးကလုာ်တဘျီမ့ၢ်ဝဲဒၣ်ဟီၣ်ခိၣ်, တၢ်ခံးကလုာ်တဘျီပှၤစံးဘၣ်ဝဲဒၣ်ကွၢ်ဂီၢ်မုၢ်လီၤ. တၢ်ခံးကလုာ်တဘျီမ့ၢ်ဝဲဒၣ်ဟီၣ်ခိၣ်, ဒီးတၢ်ခံးကလုာ်တဘျီစံးဘၣ်ဝဲဒၣ်ကွၢ်ဂီၢ်မုၢ်လီၤ. မုၢ်မဆါတနံၤညါမၤသး, မုၢ်မဆါတနံၤညါမၤသးလီၤ. ဒ်န့ၣ်အသိးဒီးစီၤပီလူးတဲစ့ၢ်ကီးဝဲဒၣ်ဒ်လဲၣ်, ဖဲလံာ်အ့းဖ့းစူးအဆၢဒိၣ် 5 အဆၢဖိ 11 န့ၣ်တဲဝဲဒၣ်, ဒီးသုတမၤဃုာ်ဒီးတၢ်ခံးအတၢ်မၤလၢ အတၢ်သၣ်တအိၣ်ဘၣ်န့ၣ်တဂ့ၤ, အခိၣ်သလုးခိၣ်ခီၣ်အီၤတက့ၢ်. စီၤပီလူးတဲဝဲဒၣ် ပတဘၣ်မၤဃုာ်တၢ်ဖံးတၢ်မၤဒီး တၢ်ခံးအတၢ်ဖံးတၢ်မၤတဂ့ၤ. တၢ်ခံးအတၢ်ဖံးတၢ်မၤန့ၣ် မ့ၢ်ဝဲဒၣ်မုၣ်ကီၤလံၢ်အကျဲ, မုၣ်ကီၤလံၢ်အတၢ်ဖံးတၢ်မၤ တၢ်သ့ၣ်တဖၣ်ပတဘၣ်မၤဘၣ်. တၢ်ခံးအတၢ်ဖံးတၢ်မၤန့ၣ်မနုၤလဲၣ်, ကျဲအိၣ်ဝဲအါဘိလၢမ့ၢ်ဒၣ်တၢ်ခိၣ်တၢ်စ့တၢ်မနုၤမနုၤ အိၣ်လီၤဂီၢ်, အဝဲန့ၣ်မ့ၢ်ဝဲဒၣ်တၢ်ခံးအတၢ်မၤလီၤ. အဝဲဒၣ်ပှၤခရံာ်ဖိတဖၣ်ပတကြၢးမၤဘၣ်, အခိၣ်သလုးန့ၣ် ပဘၣ်သိၣ်ဃီၣ်တၢ်ခံးလၢမ့ၢ်ဝဲဒၣ်မုၣ်ကီၤလံၢ်လီၤ. လံာ်အ့းဖ့းစူးအဆၢဒိၣ် 6 အဆၢဖိ 12 တဲဝဲဒၣ်, ပကဘၣ်ကနိဒီးတၢ်ခံးကစၢ်လၢမ့ၢ်တၢ်နါအိၣ်လၢမူခိၣ်တဖၣ်လီၤ. ပကဘၣ်ကနိဒီးတၢ်ခံးကစၢ်လၢမ့ၢ်တၢ်နါအိၣ်လၢမူခိၣ်တဖၣ်လီၤ. တၢ်ခံးကစၢ်လၢအိၣ်လၢမူခိၣ်ဒီး မ့ၢ်စ့ၢ်ကီးမုၣ်ကီၤလံၢ်လီၤ. ပကဘၣ်ကနိလီၤ. မုၢ်မဆါတနံၤညါ နကနိမ့ၢ်တနၢၤဘၣ်ဒီးနစိၤလီၤ. နကနိမ့ၢ်နၢၤဒီး နနၢၤလီၤမ့ၢ်ယါ. လၢတၢ်န့ၣ်အဃိန့ၣ် ပမ့ၢ်တဟံးဃာ်ဝဲဒၣ်ကစၢ်အကလုၢ်ကထါ လၢအမ့ၢ်ဝဲဒၣ်လံာ်စီဆှံဘၣ်န့ၣ် ပတမ့ၢ်ပှၤလၢအမၤနၢၤတၢ်ဘၣ်. တမ့ၢ်လၢပကလဲၤမၤနၢၤမုၣ်ကီၤလံၢ်တမ့ၢ်ဘၣ်. ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ဘၣ်ဆၣ်ဒီးဖဲ အ့းဖ့းစူးအဆၢဒိၣ် 6 အဆၢဖိ 13 န့ၣ် တဲစ့ၢ်ကီးဝဲဒၣ်ဒ်လဲၣ်, မၤသးဒ်န့ၣ်ဒီး ဟံးန့ၢ်ယွၤအစုပှဲၤခဲလၢာ် ဒ်သိးသုဆၢထၢၣ်လၢမုၢ်နံၤအအၢန့ၣ်ကသ့, ဒီးဒ်သိးသုမၤတၢ်ခဲလၢာ်ဝံၤဒီး သုကဆၢထၢၣ်တက့ၢ်. ပမ့ၢ်ဃာ်ကစၢ်အကလုၢ်ကထါန့ၣ် လၢမ့ၢ်ဒၣ်စုကဝဲၤ လၢမ့ၢ်ဒၣ်ကစၢ်အကလုၢ်ကထါန့ၣ် ပကဆၢထၢၣ်လၢမုၢ်နံၤ လၢပကမၤနၢၤတၢ်အဆၢကတီၢ်လီၤ. ပတမ့ၢ်ဟံးဃာ်ကစၢ်အကလုၢ်ကထါဘၣ်န့ၣ် ပမၤနၢၤတၢ်တသ့စ့ၢ်ကီးဘၣ်. အဆၢဖိ 13 တဲစ့ၢ်ကီးဝဲဒၣ်, လၢတၢ်န့ၣ်အဃိန့ၣ် ဟံးထီၣ်လံာ်စီဆှံ ဒ်အမ့ၢ်ဝဲဒၣ်ပစုကဝဲၤ ဒ်သိးဒီးပကမၤနၢၤကွံာ်တၢ်ခံးဆူတၢ်ကပီၤန့ၣ်တက့ၢ်. ပဘၣ်ပာ်သူၣ်ပာ်သး လံာ်ထါစံးထီၣ်ပတြၢၤ 519 အဆၢဖိ 105 န့ၣ် တဲဝဲဒၣ်, နကလုၢ်ကထါန့ၣ် မ့ၢ်မ့ၢ်တဖျၢၣ်လံာ်ထီၣ်အဂီၢ်, ဒီးတၢ်ကပီၤတဖျၢၣ်လံာ်ကျဲ